ဒီးဂီၤလၢအဂ့ၤ ကဒီးတဂီၤဒီး ပိာ်မုၣ်တကိး ဒီပုၢ်ဒီဝဲၢ် သရၣ်သမါ ဘူးတံၢ်ဖိဒိၣ်ကၢ်လံၤကိးဒံကိးဂၤဒဲးနီၤ, တၢ်လၢပျၢၤဖျၢၣ်ဒုး တၢ်လၢပျၢၤလဲၣ် တၢ်ကစီၣ်တခါ, တၢ်ကစီၣ်တခါဒုး ဟဲတဲဒုး ဘၣ်အီၣ်ဒီးတဘျုးတၢ်ဘၣ်မနုၤလဲၣ် ဘၣ်ဃးလၢတဘျုးသဲးသၣ်အဂ့ၢ်နၤနီၤ, ဘၣ်ဃးလၢတဘျုးသဲးသၣ်အဂ့ၢ်လီၤဒီး တၢ်ဂ့ၢ်ခိၣ်တီန့ၣ်နီၤ လၢ တၢ်ကစီၣ်တခါအံၤ ယုၢ်ဝဲအမံၤလၢ မုၢ်ဃံလၤ ဒီးထူကဘျၣ်လါနီၤ, မုၢ်ဃံလၤဒီးထူကဘျၣ်လါလၢ Taiwan အကီၢ် လၢ Taiwan အကီၢ်န့ၣ်နီၤ, Taiwan ဒုးမ့ၢ်ပှၤတဖုလၢအဝဲတဲတရူးကျိာ်စ့ၢ်ကီးနီၤ, ဘၣ်ဆၣ်နာ်က့ ဘၣ်တၢ်နီၤက့ၤထံနီၤက့ၤကီၢ်လၢ တၢ်ဒုးခံဘျီတဘျီဝံၤအယၣ်လၢ်န့ၣ် အဝဲတကဲထီၣ်တရူးကီၢ်ဘၣ် အဝဲကဲဝဲဒၣ်ကီၢ်တဘ့ၣ်ဒီးစ့ၢ်ကီး, ဘၣ်ဆၣ်န့ၣ် တရူးန့ၣ် အဲၣ်ဒိးထုးဖှိၣ်က့ၤဝဲဒီး ဘၣ်ဆၣ်နာ်က့ မၤဝဲဒၣ်ဒီးတညီဒံးစ့ၢ်ကီးဘၣ်, ဘၣ်မနုၤလဲၣ် အဝဲသ့ၣ်ကစၢ်ပၢလီၤဒၣ်သး ဒီးအိၣ်ဒီးအထံခိၣ်ကီၢ်ခိၣ် ဒ်ဒ်လဲၣ် တၢ်ဘၣ်ထွဲဒုးအိၣ်မး ကစီဒီမး, တၢ်လၢယဟဲအဲၣ်ဒိးဟဲတဲပၠးဒီပုၢ်ဝဲၢ်လၢတဂီၤညါအံၤ ဘၣ်ဃးလၢအဝဲတၢ်ကစီၣ်က့လီၤနီၤ, တဲဝဲဒၣ်မုၢ်ဃံလၤဒီးထူကဘျၣ်လါ လၢ Taiwan အကီၢ်နီၤ, ဘၣ်မနုၤလဲၣ်မုၢ်ဃံလၤန့ၣ် တၢ်လၢထူကဘျၣ်လါန့ၣ် အဝဲအီၣ်ဒိဝဲလၢသဲးသၣ်ဘီၣ်တကလုာ်နီၤ, ပှၤအီၣ်သဲးသၣ်လၢ Taiwan အကီၢ်န့ၣ်နီၤ တဲဝဲဒၣ် အိၣ်မးအဂၤလၢခံကကွဲၢ်ညါ ခဲခဲအံၤဆၢကတီၢ်ခါအံၤန့ၣ်နီၤ, ဒီးခံကကွဲၢ်ညါန့ၣ်လီၤနီၤ. ဒီးပှၤမုၢ်ဃံလၤသ့ၣ်တဖၣ်န့ၣ် ဆါသဲးသၣ်န့ၣ် ကျဲမုၢ်ခိၣ်န့ၣ် မ့ၢ်ဝ့ၢ်လၢအလဲၤထီၣ်လဲၤထီလံ ဘၣ်ဆၣ်တၢ်ဆါသဲးသၣ်သ့ၣ်တဖၣ်န့ၣ် အဝဲသ့ၣ်တအီၣ်ဒီးတဘျုးဘၣ်နၤ, ဒီပုၢ်ဝဲၢ်နီၤ အဝဲမၤသဲးသၣ်ဝဲန့ၣ် တဂၤလၢ ဒုးအိၣ်ထီၣ်ဝဲဒၣ်အမ့ၢ်နူလၢကဝံၣ်ဂီၢ်န့ၣ် မ့ၢ်သဲးသၣ်ဘီၣ်လီၤ. ဒီးအီၣ်ဝဲဒၣ်န့ၣ် တအီၣ်ဝဲထဲလၢ အဝဲ အကံၢ်ပူၤဘၣ် အီၣ်ဃုာ်ဝဲဒီးအဘ့ၣ် ဘၣ်မနုၤလဲၣ် သဲးသၣ်အဘ့ၣ်န့ၣ် ပကဲးအီၣ်လၢပနီၢ်ဆံးခါန့ၣ် အဝဲဒၣ်ပအီၣ်န့ၣ် အဆၢဆၢယၤနီၤ. အဝဲဒၣ်န့ၣ်နီၤ ကွဲးကဝီၤလီၤဝဲဒၣ် တံၤတံၤဘျီဖၢလီၤဝဲတၢ်အဆၢ တနီၤနီၤဖၢလီၤတၢ်အခၣ် တနီၤနီၤဖၢလီၤတၢ်အဟဲ တနီၤဖၢလီၤတၢ်နၢမူတဂၤလၢကစၢ်ထွံၣ်ထီၣ်န့ၣ် ထွံၣ်ထီၣ်ဝဲဒၣ်န့ၣ် အိၣ်တဘျုးမံၤမံၤအယၣ်သးန့ၣ် တၢ်အဝံၣ်သ့ၣ်တဖၣ် တၢ်နၢမူသ့ၣ်တဖၣ်န့ၣ် ဒီးမုၢ်ဟါလီၤန့ၣ် စးထီၣ်လၢမုၢ်ဟါလီၤန့ၣ် မုၢ်ဃံလၤသ့ၣ်တဖၣ်န့ၣ် ဆၢထၢၣ်ဆါတၢ်န့ၣ် လၢ Taiwan အကီၢ်န့ၣ်နီၤ ကူတၢ်တဘံၣ်တဘၢဘၣ် တဖျ့ည့ဖိန့ၣ် ဆါဝဲဒၣ်တနံၤတလါတလါန့ၣ် န့ၢ်တုၤလၢစ့လၢ 70000 ညါ, ဒီးမ့ၢ်တၢ်မၤလၢတလိၣ်သူတၢ်ကူၣ်ဘၣ်ကူၣ်သ့ဘၣ်, ဒီးမ့ၢ်တၢ်မၤလၢ အဝဲ ပတဲယၤလဲၣ် အဘီၣ် အဘီၣ်တလီၢ်လီၤ အဒိနလဲၤပှ့ၤန့ၢ်ပှၤသဲးသၣ်ယၤ မ့မ့ၢ် ပတဲယၤလဲၣ် 1 ကံလိ 20 ဧါ 30 ဧါ နဟးက့ၤဆါန့ၣ် အမျးန့ၣ်အိၣ်ပြၢလီၤ. အဃိန့ၣ် ပှၤလၢ Taiwan ကီၢ်သ့ၣ်တဖၣ်န့ၣ် ပှၤဆါသဲးသၣ်န့ၣ် အါလၢပှၤပိာ်မုၣ်ဃံလၤလၢအဒိၣ်တၢ်ကဘၣ်ဂ့ၤနီၤ, ဒီးကဘၣ်လီၤအဲၣ် ကဘၣ်လီၤကွံ ကဘၣ်ကူတၢ်တဖျ့ည့နီၤ, ပှၤဟဲပှ့ၤအီၣ် သဲးသူၣ်သဲးသၣ်သ့ၣ်တဖၣ်န့ၣ် ဒီပုၢ်ဝဲၢ်ဧၢနီၤ, တမ့ၢ်လၢ ပှၤယိယိဖိဘၣ် ပှၤနီၣ်ကါပတီၢ်လၢ BMW လၢ Benz Mercedes Benz ဒူၣ်န့ၣ် ဟဲဒီးကၠီးဝဲဖဲကျဲကပၤန့ၣ် ဒီးစံၣ် အဝဲဒၣ်န့ၣ် ပှၤပိာ်မုၣ်ဃံလၤဒူၣ် ဟဲစံၣ်တဂၤတဂၤတဂၤ သံကွၢ်ဝဲနကမၤဆံးအါလဲၣ် အနီၣ်ဂံၢ်ဆံးအါလဲၣ် အဆၢအခၣ်အက့ၤ အဃဲဧါ ယန့ၣ်မ့ၢ်သံဒီးသံကွၢ်ဝဲဒၣ်, ဒီးဝဲဒၣ်တၢ်က့ၤဟံးန့ၢ်တၢ်ဟ့ၣ်လီၤ, ဒီးကတိၤတၢ်ဒီးပှၤလၢဟဲပှ့ၤအီၣ်တၢ်သ့ၣ်တဖၣ်န့ၣ် မုာ်ဂ့ၤမး, ဒီး အဝဲဒၣ်တၢ်ထုးန့ၢ်ဝဲဒၣ်ပှၤလၢပှ့ၤအီၣ်တၢ်ဖိသ့ၣ်တဖၣ်န့ၣ် အါတက့ၢ်လၢပှၤပိာ်ခွါလၢအဝဲဒၣ်မၤတၢ်ဆၢကတီၢ် ကၠီၣ်တဲၣ်သူဝဲတၢ်ကတိၤလၢ วัยทำงาน ပှၤလၢအလဲၤဖံးတၢ်မၤတၢ်သ့ၣ်တဖၣ်, ဒီးအမဲန့ၣ်ကသူအခၣ်န့ၣ်ကသူဝဲ, အဝဲတအီၣ်ဝဲဒ်သိးပှၤဘၣ် တပာ်လၢတဘျုးလၢ်ဘၣ်နၤနီၤ, မ့ၢ်ဝဲပအီၣ်ပာ်ဒီးတဘျုးလၢ်ဒီးထူၣ်, အဝဲတၢ်န့ၣ်ပာ်ဝဲထူၣ်နပၤ, ဒီးတၢ် အဆၢအက့ၤအခၣ်အဟဲ အဃဲအဒူၣ်န့ၣ် အဝဲဖၢလီၤဝဲစ့ၢ်ကီးဖဲသဲးသၣ်အကျါန့ၣ်နီၤ. ဒီးတၢ်ဆါသဲးသၣ်လၢ Taiwan အကီၢ်န့ၣ် အဝဲန့ၣ် အတမၤဝဲလၢသဲးဝါခိၣ်သဲးလဲဒ်သိးပတၢ်ဘၣ်နီၤ, အဝဲမၤန့ၢ်ဝဲသဲးသၣ်ဘီၣ်, သဲးသၣ်ဘီၣ်ဒီး ကွဲးကွံာ်ဝဲအခိၣ်ထီးန့ၣ် ဖးအခိၣ်ထီးဒီးဆွံလီၤဝဲလၢ တၢ်ဝံၣ်တၢ်ဆၢသ့ၣ်တဖၣ်, ဒီးနဟံးန့ၢ်ဒီး အီၣ်ထီၣ်တကီၢ်ပူၤန့ၣ် အ့ၣ်ဃံဒီနံၤ, ဒီးပှၤပှ့ၤအီၣ်ပှၤအီၣ်သဲးသၣ်ဖိသ့ၣ်တဖၣ်န့ၣ် အုၣ်သးတဲဝဲဒၣ်တၢ်လၢသဲးသၣ်န့ၣ် ပအီၣ်န့ၣ် ပကိးအီထံန့ၣ် ပတမိၣ်သးအီထံဘၣ်. ဘၣ်အစုအဘျီပနီၣ်ကါလၢခူပူၤဝ့ၢ်ပူၤ ပလဲၤဆူပတၢ်ဖံးတၢ်မၤ ပဟးက့ၤဧါန့ၣ် အဝဲန့ၣ်ပကမၤအီၣ်သဲးသၣ် ပအ့ၣ်ဃံသဲးသၣ်န့ၣ် ဒီးပကိးအီထံန့ၣ် ဒီးပတမိၣ်သးမံဘၣ်. ခံမံၤတမံၤန့ၣ် သဲးသၣ်န့ၣ် မ့ၢ်တၢ် ရ့မူရ့သကိးစ့ၢ်ကီးန့ၣ်လီၤ. တဲဝဲဒၣ်နီၤ ပမ့ၢ်အီၣ်ဆ့ၣ်နီၤတဲသကိးတၢ်အီၣ်ဒီးသဲးသၣ်န့ၣ်နီၤ တအ့ၣ်ဃံဒီးသဲးသၣ်န့ၣ် အဝဲန့ၣ်ကဲထီၣ်တၢ်ရ့တံၤရ့သကိး နအီၣ်ကွၢ်လၢယတၢ်တမီယဲအံၤ, ယအီၣ်ဝဲပျးဝဲလၢနတၢ်တမီယဲမး အဝံၣ်လီၤဆီဒ်လဲၣ်ယါန့ၣ်မး, ပှၤယါသဲးသၣ်အပၢ်န့ၣ် အီၣ်ဃုာ်ဝဲဒၣ်ဘ့ၣ် ဒီး တဲဝဲဒၣ်တၢ်လၢသဲးသၣ်န့ၣ် မ့ၢ်တၢ်အဲၣ်တၢ်ကွံအပနီၣ်စ့ၢ်ကီးလၢ Taiwan အကီၢ်န့ၣ်လီၤ. မ့ၢ်တၢ်အဲၣ်တၢ်ကွံအပနီၣ်လၢတၢ်ရ့လိာ်မုာ်လိာ်, မ့မ့ၢ်ဒ်သိးလၢပကီၢ်လါလၢန့ၣ်တကပၤန့ၣ် အဝဲသ့ၣ်အါတက့ၢ်ပထံၣ်ဒီးတရူးန့ၣ် တရူးကီၢ်မ့ၢ်ဂ့ၤ အဝဲသ့ၣ်အီလၢလၢဖးထံနီၤ, လၢတၢ်ရ့တံၤရ့သကိး ဘၣ်ဆၣ်သနာ်က့ကီၢ် Taiwan န့ၣ် အဝဲအီဝဲဒၣ်သဲးသၣ်ဘီၣ် လၢအိၣ်ဒီး အီၣ်ဃုာ်ဝဲဒၣ်ဒီးအဘ့ၣ်န့ၣ်လီၤ. အဝဲန့ၣ်မ့ၢ် တၢ်ကစီၣ်တခါလၢအဟဲထီၣ်ပၢၢ်ထီၣ် ဒီးဖဲန့ၣ်န့ၣ် ပဒိၣ်န့ၣ် အဝဲဂုာ်ကျဲးစၢးတြီဝဲဒၣ်လၢ မ်ပှၤသုတဆါလၢသဲးသၣ်တဂ့ၤ, မ်ပှၤသုတသူၣ်လၢ မၤဆါလၢသဲးသၣ်သူၣ်သဲးကျိးလၢတဂ့ၤမး, အဝဲန့ၣ် ပဒိၣ်န့ၣ် အဝဲမၢပှၤပတုာ်ကွံာ်သဲးကျိး, သဲးကျိးဒီးမၢပှၤ သူၣ်ကဒါက့ၤလၢတၢ်ကါဃၢၤဒီး အဝဲဂုာ်ကျဲးစၢးဆီၣ်ထွဲဝဲဒၣ်လၢကျိၣ်စ့သ့ၣ်တဖၣ်, တဂၤန့ၣ် ဆီၣ်ထွဲဝဲအါကတၢၢ်န့ၣ်လၢ 2500 အဝဲဒၣ် ပတဲယၤလဲၣ် အ dollar လၢ စ့လၢ Taiwan အ dollar န့ၣ်, အဃိသတးန့ၣ် ယဆိကမိၣ်ကသိအီၣ်ဝဲဒၣ် Hong Kong အစ့ဧါ မ့တမ့ၢ်ဘၣ် အကစၢ်စ့ဧါ ဃီဒီး ယတဃုသ့ၣ်ညါဘၣ်ဘၣ် ဝံသးစူၤတၢ်တခါန့ၣ်နီၤ. မ့ၢ်အဝဲမ့ၢ်ပတုာ်ဝဲအသဲးကျိးန့ၣ်နီၤ ပှၤကဟ့ၣ်အီၤလၢ ကျိၣ်စ့ဒီးပဒိၣ်သ့ၣ်တဖၣ်ကဆီၣ်ထွဲအီၤ, ဘၣ်ဆၣ်သနာ်က့နီၤ တၢ်အီၣ်သဲးသၣ် တၢ်သူၣ်သဲးသၣ်န့ၣ် အိၣ်ဒံးဝဲဒၣ်တၢ်နီၤ ပှၤတနီၤနီၤအီၣ်ဝဲ, ပှၤတနီၤနီၤန့ၣ် စွဲစးထီၣ်လၢ အနီၢ်ဆံးခါဒီးတုၤလၢအတၢ်ဖံးတၢ်မၤအခါခါအံၤန့ၣ်နီၤ အဝဲစွဲဝဲဒၣ်သဲးသၣ် ဘၣ်မတၤဒုလဲၣ်ပဒိၣ်န့ၣ်နီၤ ဘၣ်မနုၤလၢဘၣ်တြီဝဲလဲၣ်နီၤ. ဒီးဖဲလၢတဲဝဲဒၣ်လၢပှၤအီၣ်သဲးသၣ်ဖိသ့ၣ်တဖၣ်န့ၣ် အတၢ် အထးခိၣ်ကီၢ်ယူပူၤန့ၣ် တၢ်ကဲထီၣ် มะเร็ง ကဲထီၣ် มะเร็ง ဒီးတနီၤနီၤန့ၣ် ဘၣ်ဘျၣ်ကွံာ်အဘ့ၣ် ဘၣ်ကၠီၤမုၢ်ဂၤကွံာ်, ဒီးတသ့ၣ်ညါဘၣ် ပှၤတအီၣ်တဘျုးအီၣ်သဲးသၣ်ဘၣ်ဒီး ဒီပုၢ်ဝဲၢ်သ့ၣ် ပမ့ၢ်ပဲာ်ထံနီၤဖးဝဲတစဲးဖိဒီး ပှၤဘၣ်မးဒီဒူၣ်ဒီထၢမး ပှၤတအီၣ်တၢ်နီတမံၤဘၣ် မ့ၢ်ဝဲဟၣ်ကလါဒူၣ်န့ၣ် တနီၤနီၤ ယဆိကမိၣ်ကလိၣ်လၢ အတၢ်ဒီသဒၢလၢအကိပူၤန့ၣ် အိၣ်စှၤအဃိနီၤ. ဒီးဝဲဒၣ်ပအီၣ်ဒီးတဘျုးလၢ်, တဘျုးလၢ်န့ၣ် မ့ၢ်တၢ်မၤပတုာ်တၢ်သွံၣ် မ့ၢ်တၢ်မၤဘၣ်ဘျီးဘၣ်ဒါက့ၤနပသိၣ် မၤဂ့ၤထီၣ်နပသိၣ်နီၤ. နကွၢ်ပကူးပ မၤတပ့ၢ်ဘၣ် ပဘၣ်တမုၣ်ကီၢ်ယူပူၤဆါ ပအီတဘျုးလၢ်သံသိထံနထံဧါ ဒီးထူၣ်, ထူၣ်န့ၣ် ပမ့ၢ်တဲလိၤလိၤ မၤဂီၤထီၣ်တဘျုးထံမး လၢပအီၣ်ဃီဝဲ ပအီၣ်ကျီၢ်ကျဲ, ဒီးညါသူမၤဃဲထီၣ်တၢ်ညါသူစ့ၢ်ကီး, အဝဲဒၣ်မၤဘံၣ်မၤဘၢကွံာ်တၢ်ပူၤလီၢ်စ့ၢ်ကီးလီၤ. တၢ်ညါသူန့ၣ်, ဒီးမၤသံတၢ်ဃၢ်စ့ၢ်ကီး ဝဲပအီၣ်ကျီၢ်ကျဲယါန့ၣ်, ဒုးကကိညါစဲးအသးနီၤ. အဝဲသ့ၣ်န့ၣ်ဟံးန့ၢ်ဝဲအဒိစှၤကီၢ်ဂၤ, တၢ်လၢကဲထီၣ်သးဒီးပှၤ Taiwan အဖိသ့ၣ်တဖၣ်စှၤကီၢ်ဂၤဒီး ကသံၣ်သရၣ်ဒီး ဟဲထီၣ်အုၣ်သးလၢခီဖျိလၢအအီၣ်သဲးသၣ်အဃိလီၤယါန့ၣ်, ပှၤအါဂၤလၢကွၢ်တၢ်ကစီၣ်တခါအံၤ တူၢ်လိာ်ဝဲဒၣ်တသ့ဘၣ်နၤ ဒီပုၢ်ဝဲၢ်, လၢကျါန့ၣ် ယၤတဂၤစ့ၢ်ကီး တၢ်ယအီၣ်သဲးသၣ် အီၣ်တဘျုးဆူၣ်ဒီး တူၢ်လိာ်တသ့ဘၣ် ဆိကမိၣ်ဒီပုၢ်ဝဲၢ်လၢအအီၣ်ဝဲသ့ၣ်တဖၣ်န့ၣ် တူၢ်လိာ်တသ့ဘၣ်ဒ်သိးယၤလီၤ. ဒီးပှၤတနီၤနီၤဟဲ comment ဝဲဒၣ်, နီၤဟဲဟ့ၣ်ထီၣ်က့ၤဒၣ်က့ၤအတၢ်ထံၣ်န့ၣ် တဲဝဲဒၣ်သးဖံန့ၣ် တၢ်နံၣ်အိၣ် 103 နံၣ်, အအီၣ်တဘျုးစးလၢအမုၣ်ကနီၤခါဒီးတုၤလၢခဲခဲအံၤန့ၣ် အတၢ်ဆူးတၢ်ဆါတအိၣ်မးနီတမံၤမး. အဝဲတဂၤသးမိၢ်န့ၣ် အိၣ်အနံၣ် 82 နံၣ် အီၣ်တဘျုးလၢ သ့ၣ်ညါထီၣ်သးန့ၣ် တုၤမးခဲခဲအံၤမး အမဲာ်သူကရံၣ်န့ၣ် တၢ်ဘၣ်ဘၣ်အီၤနီတမံၤလဲၣ်. အဂံၢ်အဘါဒီးဂ့ၤနီၢ်မ့ၢ်သးလၢသးတအီၣ်တဘျုးဒံးဘၣ် ပှၤအါဒံအါဂၤဟဲထီၣ် အုၣ်အသးဒ်န့ၣ်လၢတဘၣ်ဃးဘၣ်ဆဲလၢတၢ်အီၣ်တဘျုးဘၣ်တဲဝဲ, အိၣ်လၢတၢ်ဆူးတၢ်ဆါလၢကကဲထီၣ်နၤလၢတဂၤတဂၤ နီၢ်ကီၢ်ပမ့ၢ်ကွၢ်က့ၤဒုး မ့ၢ်တၢ်ဘၣ်အၢဘၣ်သီလၢအတဂ့ၤဘၣ်မး, မ့မ့ၢ်လၢပှၤ အတဂ့ၤဘၣ်, ပမ့ၢ်ဒီးသူတဂ့ၤဘၣ်န့ၣ်, သူကရံၣ်လၢအတဂ့ၤဘၣ်, ဒီးပကီၢ်ပူၤဒီးကဂီၤကၠီကလာ်, အကဖျါလီၤဘၣ်အၢဘၣ်သီဝဲဒၣ်လၢပှၤလၢ အတအီၣ်တဘျုးဘၣ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်တဘျုးဒီးကွဲးနၤနီၢ်ကီၢ်လီၤ. သဲးသၣ်ဒီးအဝဲ ပှၤ Taiwan ဖိသၣ် အုၣ်သးလၢ ကွဲးပှၤနီၢ်ကီၢ်န့ၣ်လီၤ တဲဝဲဒၣ်, ကွဲးဒီးအီၣ်မုာ်အီၣ်ဝံၤ မိၣ်သးမံဘၣ်, အဝဲန့ၣ်မ့ၢ် Taiwan အတၢ်ကစီၣ်တခါလၢပာ်ဖျါထီၣ်ဝဲ တုၤဒၣ်လဲာ်ခါအံၤန့ၣ်နီၤ, ပှၤသူၣ် သဲးကျိးသ့ၣ်တဖၣ်န့ၣ် အိၣ်ဝဲဒၣ် အ right န့ၣ် 3000 ဘျဲၣ် လၢ Taiwan ကီၢ်န့ၣ် 3000 ဘျဲၣ်. ပမ့ၢ်ထိၣ်တကြီဒီး ပကီၢ်လါန့ၣ်ပၤဒီး ကစှၤနီၣ်မ့ၢ်ပကီၢ်လါဒံးနီၤ, ကီၢ်ပယီၤကီၢ်လါပၣ်န့ၣ် သူၣ်သဲးအါဒံး အဃိသတးန့ၣ် ပအီၣ်တဘျုးအီၣ်တၢ်ဒီးဒီး လီၤမၢလၢမိၢ်ကၠိပၢ်ကၠိဒီး ဘၣ်ထံၣ်ဘၣ်သ့ၣ်ညါလၢ အဘၣ်တၢ်ဆူးတၢ်ဆါဖးဒိၣ်ဖးလံဒ်န့ၣ်လဲၣ်နီၤ. မ့မ့ၢ်တၢ်ဆါသဲးသၣ်လၢ Taiwan ကီၢ်န့ၣ် တဲဝဲဆါဝဲ 24 နၣ်ရံၣ်အတီၢ်ပူၤ တလဲလိာ်သး မုၢ်ဃံလၤခံဂၤ, နၤဆါမုၢ်ဆါခါ မုၢ်နၤဟီ ယကလဲၤဆါဒီးအဝဲန့ၣ် ဘၣ်မနုၤလဲၣ် န့ၢ်ဝဲဒၣ်အဘူးအလဲက့ၤဒိၣ်မးလီၤနီၤ. အဃိန့ၣ် အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်ဖိလၢ မုၢ်ဃံလၤဒီးထူကဘျၣ်လါ, မုၢ်ဃံလၤဆါသဲးသၣ်လၢ Taiwan အကီၢ် ဆါဝဲန့ၣ်ဂ့ၤဒိၣ်မးဒီး ပှၤ Taiwan ဖိသ့ၣ်တဖၣ်န့ၣ် အီၣ်သဲးသၣ်မဲာ်သူဒ်သိးနၤဒ်သိးပှၤဒ်သိးပှၤကညီန့ၣ်လီၤ. အဝဲသ့ၣ်တဖၣ်န့ၣ်မ့ၢ်ပှၤတရူးဖိနီၤ. OK နီၤ စံးဘျုးစံးဖှိၣ်ဒီပုၢ်ဝဲၢ်ကိးဒံကိးဂၤဒဲးလီၤ. မ့ၢ်တၢ်ကစီၣ်ဖုၣ်ကိာ်ဖိလၢတဂီၤညါလၢယဟဲတဲ တဂီၤညါလၢယတဲတၢ်လၢပျၢၤတယုၢ်ဒီး အတၢ်ကစီၣ်တခါနီၤ. စံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဟ့ၣ်ဘါယၤလၢ အဝဲ Karen history မ့ၢ်ဂ့ၤနီၤ, လၢတၢ်ပဲာ်ထံနီၤဖးမ့ၢ်ဂ့ၤ, တၢ်ဃုအီၣ်ဃးအီၣ်မ့ၢ်ဂ့ၤ, စံးဘျုးသုတလၢတကၠီဘၣ်. မ်သုကဘၣ်မုာ် ယွၤကဆိၣ်ဂ့ၤသု ပှဲၤဒီးဂံၢ်ဒီးဘါတၢ်အိၣ်ဆူၣ်အိၣ်ချ့နီၤ. ပတဲယၤလဲၤထီၣ်လဲၤထီ ပူၤဖျဲးဒီးတၢ်ကနၣ်အ့ၣ်ခိၣ်စူၤခဲလၢာ်ခဲဆ့. တၢ်ဆၢကတီၢ်လၢလၢာ်ကွံာ်လၢဒီပုၢ်ဝဲၢ်ဆ့ၣ်နီၤကွၢ် ယ clip video သ့ၣ်တဖၣ်န့ၣ်နီၤ, သုကဒိးန့ၢ်က့ၤအစးတဖၣ်အစး မ့ၢ်တၢ်ဆၢဂ့ၤဆၢဝါဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.